မုၢ်တကိး နံၤဂီၤနၤလၢအဂ့ၤ, ကညီဖိကိးကျၢၤဒီဖျၢၣ် ဘၣ်ဆိၣ်ဂ့ၤဆိၣ်ဝါ, ပဒုၣ်ပဒါမၤနၢၤကဲ, ပူၤဖျဲးဒီးတၢ်တၢတနၤ အဃိန့ၣ် ယတဲတၢ်အိၣ်တဟါ, ယကတဲဝဲဒၣ်လၢကတဲ, ယအဲၣ်ဒိးတၢ်သံကွၢ်လၢ NCA နီၤ, ဒီး NCA ပှၤတဲတအိၣ်လၢၤဘၣ်, မ့ၢ်တအိၣ်လၢၤန့ၣ် အထီၣ်ထါလီၤ, တနံၤအံၤအပူၤလီၤမး ပှၤ interview ပဒိၣ်အဲၣ်နၤ, NCA တအိၣ်ဘၣ်န့ၣ် ပဒိၣ်အဲၣ်နၤ အရူၢ်အိၣ်ဒံးဟီဒီး မၤသးဒ်လဲၣ်. ဒီးအဂၤတခါန့ၣ် တနံၤအတီၢ်ပူၤလီၤ, တနံၤ, လီၤဂာ်တနံၤအတီၢ်ပူၤ မ့ၢ်ဂ့ၤန့ၣ်ဖးလဲၣ်, ယသးပ့ၤနီၣ်တစဲးဖိ, ပှၤ interview ဒၣ် လၢ သုးကျိၤစတံ, သုးကျိၤစတံတဲဝဲဒၣ်လၢ သးသးမ့ၢ်လဲၤန့ၣ် ခီပညီကရၢမိၢ်ပှၢ်မၢအတၢ်တဲတၢ်ဒ်လဲၣ်လဲၣ်, တၢ်လၢမ့ၢ်ဟးဂီၤန့ၣ် နတဘၣ်မၢတၢ်ဘၣ်. အဃိန့ၣ် ပှၤတဲတၢ်န့ၣ် အမ့ၢ်တမ့ၢ်ဒီးသုကွၢ်တၢ်ကစီၣ်မး. အဃိန့ၣ်တၢ်တခါန့ၣ် ထီဘိပှၤတဲတၢ် NCA NCA န့ၣ် တၢ်ဂ့ၢ်ဝဲန့ၣ်, ဘျီအဂၤတခါဒီး ပ PC ပှၤတဲတၢ်အပၢၤ ပဖုတဂၤန့ၣ် အတဲဝဲခံဘျီ, ခီပညီဒုၣ်ဒါတမၤဟးဂီၤဘၣ်မး. ပှၤဝဲန့ၣ်ရှဲပျၢလီၤ, ဘျီတဟးဂီၤက့ၤဘၣ်ဒံး. အဃိန့ၣ် NCA အတဲဟးဂီၤန့ၣ် ယနာ်ဝဲဒၣ် ပှၤတဲဝဲကီၢ်ခိၣ်ကွဲၤထူဝ့ၤဘၣ်, ယဲဒၣ် ယတပာ်လၢကီၢ်ခိၣ်ဘၣ်, ဘၣ်နကဖျိဝံစီၤဘီကၠံ, ဘၣ်ဃးဒီးမၤစၢၤမုၢ်န့ၣ် ကွဲးဝဲနကနၣ်မုာ်မး, နာ်က့တၢ်ကျါန့ၣ် တၢ်ဝ့ဖီၣ်ဃံအီၤ အဃိန့ၣ် အဝဲတဲလၢညါန့ၣ် အတအိၣ်ဘၣ်န့ၣ်, တအိၣ်လၢၤဘၣ်, တအိၣ်လၢၤဘၣ်ဒီး အဝဲသ့ၣ် အမၢဒီးလၢ သုးကျိၤစတံ အကဘၣ်လဲၤတဲတၢ်ဒ်လဲၣ်လဲၣ်ဘျီဒီး အဃိန့ၣ်တၢ်ဂ့ၢ်ဝဲန့ၣ် ယအဲၣ်ဒိးတဲဒီး သုကွၢ်ဘၣ်ကီတၢ်ကစီၣ်ကိးဂၤဒဲး, အဒိသုမ့ၢ်ရှဲဒၣ် သုမ့ၢ်တဲလၢ NCA တအိၣ်လၢၤန့ၣ် ကွၢ်ပှၤတကျါန့ၣ် အတၢ်တဲတၢ်ကတိၤ, ပှၤတကျါန့ၣ် သုးခိၣ်စတံန့ၣ် သုးခိၣ်ကျၢၢ်က့ၤလီၤ. ဘၣ်ပှၤတဲတၢ်ပၢန့ၣ် အလီၤဖးဒိၣ်က့ၤလီၤ. အဃိန့ၣ်တၢ်ဂ့ၢ်ဝဲ ပှၤတဲဟးဂီၤသဲး အိၣ်လီၤလၢ မ့ၢ်ပှၤကလံၢ် ပကမျၢၢ် ပှၤတနီၤနီၤ ကၠီသီပဝဲပမဲာ်သးအံၤ ပဖး ABCD မ့ၢ်တဘၣ်န့ၣ် စဲးအခီၣ် ညိၣ်လိာ်သးန့ၣ် ပထံၣ်ဘၣ်လီၤမး. အဃိန့ၣ်တညီဘၣ်. အဃိန့ၣ်ပအဲၣ်ဒိးတဲပှဲၤန့ၣ်မး, ခီဖျိလၢ စးဒံးစးဂၤ တကီဒၣ် ပကမ့ၢ်တဲတၢ်ကတိၤလၢ လၢပကလဲၤထိးလီၤစုမုၢ်ကျၢၤလၢ တၢ်ပတုာ်တခါဆၢကတီၢ်န့ၣ် ပပာ်ဖျိဝံၤပှၤတဘျီယၤ, သုကထံၣ်ဘၣ်ကဲယၤ လွံၢ်ဂၤမးနီၤ. အဝဲန့ၣ် လဲၤပူၤကွံာ်ဝဲတဂၤလံ. ဝဲပကွၢ်ပတၢ်ကစီၣ်ထီဘိလီၤ. ပပှၤကလုာ်ထံရူၢ်ကီၢ်သဲး ပပှၤကလုာ်ဘၣ်ကီဘၣ်ခဲ တၢ်ဂ့ၢ်တၢ်ကျိၤတခါခါန့ၣ် ပလူၤထွဲ ပကနၣ်ထွဲမး. အဃိန့ၣ်မ့ၢ်လဲၤဘၣ်ဆၢဒံးဆၢဂၤမး အဃိန့ၣ်ဒီးပှၤမ့ၢ်တဲဘၣ် ပတဘၣ်တဲလၢ KNU ပဘၣ်တဲလၢ KNU ပှၤမၤတၢ်ဖိ အဝဲန့ၣ် ပကပမ့ၢ်တဲလၢ ပှၤတခးပယီၤကလၢ ကသုးက့နွံန့ၣ် ပကဘၣ်တဲအီၤဒၣ် ပှၤခးပှၤတအဲၣ် သုးခိၣ်ကျၢၢ်ကၠီၣ်န့ၣ်တအဲၣ်မးမး ပှၤတၢ်ဖီလာ်ကျါဒီးဘၣ်မၤဝဲဒီး ကဟီခိၣ်ဒိၣ်ခံဂၤသၢဂၤထဲဆူၣ်ဒီးဘၣ် ဘၣ်ဃးလၢပၢပြးဒီး ဒုးယၤတပၤဒီး အဝဲအခိၣ်ဒိၣ်ကတၢၢ်လၢ ခံဂၤပှၤထဲဆိဒီးဘျီဒၣ် ပှၤဂၤဟူတဘူၣ်လီၤခၢၣ်သးခိၣ်နၢ်နာ်က့ ကွၢ်တဘၣ်ဘၣ်န့ၣ်တဲတဘူၣ် ဘျီဂၤတခါပှၤတဲဒီးပှၤတီၣ်လီၤလံာ်တီၣ်လီၤလဲၣ် လၢညါပှၤတီၣ်ဒီးပှၤတဲဝဲ တၢ်ကစီၣ်ပူၤလီၤဘၣ် ပှၤသံကွၢ်ဘျီ အဝဲသ့ၣ်တဲဝဲဒၣ် ဆွေမော်ကစၢ်ထုးထီၣ်တၢ်တၢ်လီၤ လၢခံအီၤပှၤတဲ ဖုမူတူကစၢ်ထုးထီၣ်တၢ်တၢ်လီၤ ဘၣ်လၢအလီၤတံၢ်ဝဲတဘ့ၣ်န့ၣ် ခီပညီ ပကတဲ လီၤခၢၣ်သး ပကတဲပှၤအိၣ် ပဖု မၤမတၤတဂၤလဲၣ် မၤဆၣ်တဝီ အထုးထီၣ်န့ၣ် ပှၤယစဲးမး အဘၣ် သနာ်က့ လီၤခၢၣ်သးဖဲန့ၣ် ယဆဲးလီၤဖိလၢ သုးကျိၤကၠီၣ်ဖၠူၣ်အိၣ် သုးကျိၤကၠီၣ်ဖၠူၣ်တဲ အတဒုးသ့ၣ်ညါတၢ်ထုးထီၣ်တၢ်ကစၢ် အဃိန့ၣ်ပှၤ တၢ်ဂ့ၢ်တၢ်ကျိၤတနီၤဒီးပှၤတဲအါဝဲန့ၣ် သုကွၢ်မ့ၢ်ထံ ဒီးအိၣ်လီၤခၢၣ်သးထုးထီၣ်ဒီး ထုးထီၣ်လၢကတၢၢ်ဂၤအဂီၢ် ဟဲန့ၣ်အသ့တပျ့ၢ် ဘၣ် ပ ပှၤမ့ၢ်ထံၣ်အီၤလၢလဲလၢအကစၢ်လၢလဲတၢ်ကျါန့ၣ် သုကဘၣ်ပဲာ်ဖးနီၤဖး သုကဘၣ်ဟ့ၣ်ဂ့ၤဝီ မ့ၢ်အိၣ်ဒီးတၢ်သိၣ်တၢ်သီ ယဆိကမိၣ်ပှၤကညီ ပတၢ်ဂံၢ်စၢ်ဘါစၢ် တၢ်သိၣ်တၢ်သီတဆူၣ်မး, အဃိန့ၣ်ဘၣ်ဘျီပှၤတဲအါ, ပှၤယဲထီၣ်လၢ NCA, မတၤ NCA ပမ့ၢ်တဲကတိၤလၢ ပှၤလဲၤထိၣ်ကီၢ်ထံ ပှၤတဘၣ်သးဘၣ်, ပှၤလဲၤလၢပှၤထိၣ်လီၤလဲၣ်, ပှၤလဲၤထိၣ်, ပယီၤ မ့ၢ်ကွၢ်လၢထံရူၢ်ကီၢ်သဲး ပယီၤတဲဘၣ်လၢအလ့ဝ့ၤဟီ တယံာ်ဝ့ၤလံန့ၣ် လ့ဝ့ၤဟီ အဝဲသ့ၣ်တဲဒၣ်လၢတယံာ်ဝ့ၤဘၣ် သးမၤတၢ်လူလူလၤလၤဟီ အလါ တၢ်န့ၣ် NCA န့ၣ် ပကတဲယၤ ဒုၣ်ဒါဘါလၢခိၣ်နၢ်ဒိၣ်ဂၤန့ၣ် အတၢ်ရဲၣ်ကျဲၤလီၤမး, မ့ၢ်ဝဲလၢညါမၢဝဲကလဲၤ ခွဲးထူဝဲအမါညါမးန့ၣ်ဝဲ လွဲထီၣ်လၢသုးက့ယဲၢ်တံၤ လွဲလၢကရံၣ်နံၤအခီၣ်မၢပှၤထိၣ်န့ၣ် ပတမၢသုလဲၤထိၣ်သုလဲၤထိၣ်ဘၣ်, အခဲအံၤလီၤ အတဲဝဲဟးဂီၤလံဒီး အလဲၤထိၣ်တကိးဒီးတလး တဲတဟးဂီၤဘျီ ပနာ်သုဘၣ်သ့ အဃိတဟးဂီၤဘၣ်. လီၤအဂၤတခါသုအိၣ်ကျၢၤကၠီၤန့ၣ် တဲဝဲဒၣ် သးပှၤတအါပှၤထဲန့ၣ်ဒၣ်ဝဲ နမၤမ့ၢ်ဘၣ်ဒီးပှၤရၣ်ခဲအံၤ ပယီၤဆီၣ်တံၢ်မၤန့ၣ်ဒၣ် နပှၤအိၣ်တအိၣ်ဘၣ်, ပမ့ၢ်တဲ KNDO သုးရ့ၣ်ယဲၢ်အအိၣ် နအိၣ်တၢ်လီၢ်ကျဲ နနီၢ်ဟးဟီဒၣ်, နနီၢ်ဟးတဂၤန့ၣ်, နနီၢ်ဟးန့ၣ် လၢအကဲအိၣ် KTLA ကျါနီၤ, လၢပှၤခး ဖုကၠီၣ်သဲ ဖုဘံၣ်အဆၢကတီၢ်န့ၣ် နမၢအလဲၤခးတၢ်အဘၣ်ဒိဒ်လၢအခီၣ်ဒ့ဒံး, အခဲအကဲလၢ KTLA န့ၣ် သုးရ့ၣ်ယဲၢ်န့ၣ် ဘၣ် နမၢပှၤလဲၤကွၢ် အခီၣ်ဒ့ အကျိလီၤဘၣ်တဘၣ်လဲၣ်. အဃိနနီၣ်ကဒီးတဝီယဲၢ်ဘျီ အဝဲက့ၤဝဲလၢ KTLA န့ၣ် အဘၣ်လီၤ. အဃိန့ၣ်ပတဲပှ့ၤန့ၣ်လီၤ. တၢ်ဘျုးအဃိကနၣ်ဘီရှဲ, ဘီသုမ့ၢ်တဲလၢပတဲကြီဒီး သုမ့ၢ်ကွၢ်တၢ်ကစီၣ်န့ၣ် သုမဲာ်ချံတဘၣ်ဘျီးဘၣ်. သုနၢ်မ့ၢ်ဟူန့ၣ် သုကထံၣ်မး ဖုစတံတဲတၢ်, ဘျီပဖုလၢ PC အတဲတၢ်ပၢတဂၤ, အဃိန့ၣ်လီၤတံၢ်လီၤဆဲးဖဲန့ၣ် ဘၣ်မနုၤယဘၣ်ထီဒါလဲၣ်, ဘၣ်မနုၤပှၤလၢကီၢ်ပူၤနီၢ်တီတီတၢ်ဂ့ၤ, တီတီဒီး ပတဲန့ၣ်စ့န့ၣ်စ့, ဘၣ်ပှၤတဲဟးဂီၤလံအကန့ၣ်, တၢ်တဟးဂီၤဘၣ်န့ၣ် ပသ့ၣ်ညါ အဃိန့ၣ် ပှၤပာ်ပျးကမျၢၢ်ထံဖိကီၢ်ဖိလၢ အခိၣ်နူာ်ဘီၣ်လၢမး, ပဝဲဒၣ် ပညၣ်ပှၤဘျီပခိၣ်နူာ်ပှၤထီၣ်ဂီၤတကဲးကဲး, အဃိတၢ်ဘျုးတၢ်ဖှိၣ်အံၤ တဲပျးသးထီထးပှဲၤန့ၣ်, သု comment သ့, သုတဲလီၤလးသ့, ဘျီတၢ်တခါအံၤဒီး မ့ၢ်တနာ်ဘျီန့ၣ် interview ဖးဒီး ဖုစတံ, ဘျီ သုမ့ၢ်အဲၣ်ဒိးထံၣ်န့ၣ်ဘျီဒီး ဖုစတံအတဲတၢ်အလီၢ်လံၤန့ၣ် အဝဲလၢစိလၢန့ၣ်န့ၣ်, နထံၣ်ခဲလၢာ်လီၤ. ဘျီ PC အတဲန့ၣ် စိလၢန့ၣ်န့ၣ်လီၤ. သုကတဲအါဒီး သုကတဲဒီး အဒိတၢ်ဖိ PC ဒီး အဝဲခံဂၤန့ၣ် အတဲဝဲဒၣ် လၢခံ ပယီၤဟံၣ်အနၢ်သ့ဟးဂီၤ, ဒီး PC, PC တက့ၢ်ပယီၤကၠိပျူ အဝဲသ့ၣ်လၢအိၣ်ဖှိၣ်လၢလီၢ်ခံလီၤဒီး အဃိသုတဲသုတၢ်ကစီၣ်ဘၣ်ဒီး သုကွၢ်ကဒါ တၢ်ကစီၣ်ကျါန့ၣ်ဟီ, အဃိ မၤမ့ၢ်လီၤတံၢ်တကဲးဖိ, တၢ်ဘျုးယွၤဆိၣ်ဂ့ၤသုကိးဂၤဒဲး.